အိၣ်ဆူၣ်ချ့ကိးဂၤ R2K ကွဲၤလ့လိၤပာ်ဒိကနၣ်တၢ်ဖိခဲလၢာ်, တနံၤအံၤ 2025 နံၣ် လါဒံၣ်စ့ဘၢၣ် 4 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုး commission အသုးခးဝ့ၢ်ဒီးဖးခိၣ်လၢကျိဖးဒိၣ်အဃိ ဘၣ်ဒိဝဲမိၢ်ဒၢတဂၤတၢ်ကစီၣ်, လၢကၠီၣ်ခဲ ကၠါဖၠၣ် ဂဲပၢ ဝဲၣ်စဲး အယီၤဘျၣ်တခါ အမဲရကၤကးတံာ်ကွံာ်တၢ်ကစီၣ်, ပဒိၣ်လၢမၤသကိးတၢ်ဒီးသုးတန့ၢ်န့ၣ် လၢခံတသီကလီၤတဲာ်ကွံာ်တဲဝဲဒီး ကၠဲးဖိပၣ်တံၣ်ပှၤပၢၤလီၢ်ဆ့ၣ်နီၤကရၢကရိတၢ်ဖးတၢ်ကစီၣ်ဒီး ကီၢ်ပယီၤတကပၤတၢ်ဒုးအဃိ ကၠိလၢအိၣ်ဖဲကၠီၣ်တဲၣ်ကီၢ်ဆၢအပူၤ ဘၣ်တၢ်ကးတံာ်ဃာ်ဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ကညီဒီကလုာ်စၢဖှိၣ်ကရၢ KNU သုးက့ခံ ကီၢ်ရ့ၣ်တီအူဟီၣ်ကဝီၤအပူၤ ဝ့ၢ်ဒီးဖးခိၣ်အံၤ သုး commission အသုးခးလၢကျိဖးဒိၣ်အဃိ မိၢ်ဒၢလၢသးနံၣ်အိၣ် 21 နံၣ်တဂၤဘၣ်ဒိဝဲအဂ့ၢ် KNU ကီၢ်ရ့ၣ်တီအူထုးထီၣ်ပာ်ဖျါဃာ်ဝဲတၢ်ကစီၣ်န့ၣ်လီၤ. ဒံၣ်စ့ဘၢၣ် 1 သီနံၤ ဟါ 9 နၣ်ရံၣ် 30 မံးနံးဃၣ်ဃၣ်ဆၢကတီၢ် သုး commission အသုးလၢအိၣ်ဖဲ ပယံးနီၣ်သုးကလၢၤအံၤ ခးလီၤဝဲကျိဖးဒိၣ်အဃိ ကျိဖးဒိၣ်ယဲၢ်ဖျၢၣ်လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ ဒီးဖးခိၣ်ကီၢ်ဆၣ်နီၣ်ဂံၢ် 3 ကဝီၤဒ့ပူၤအဂ့ၢ်စံးဝဲန့ၣ်လီၤ. ခီဖျိကျိဖးဒိၣ်လီၤတဲာ်ပိၢ်ဖးအဃိ ဘၣ်ဟးဂီၤကွံာ်ဝဲဟံၣ်ခံဖျၢၣ်ဝံၤ မိၢ်ဒၢလၢဒၢအိၣ်ဝဲ 8 လါတဂၤဘၣ်ဒိဝဲအကိာ်ဘိအဂ့ၢ်စံးဝဲန့ၣ်လီၤ. သုး commission အသုးအံၤ ကးတံာ်ကွံာ်ဝဲဒီးဖးခိၣ်ကျဲမုၢ်ခဲအံၤခဲအံၤအဃိ ကမျၢၢ်တၢ်ဟးထီၣ်လ့ၢ်လိၤအဂီၢ်ကီခဲဝဲဝံၤ ဘၣ်ပျံၤဘၣ်ဖုး ဘၣ်ဘၣ်ယိၣ်ဘၣ်ဘီစ့ၢ်ကီး ကျိဖးဒိၣ်တၢ်လီၤဘၣ်ယိၣ်တဖၣ်အဂ့ၢ် KNU တီအူကီၢ်ရ့ၣ်ထုးထီၣ်ပာ်ဖျါဃာ်ဝဲန့ၣ်လီၤ. KNU သုးက့ခံပာ်ဃုာ်ကီၢ်ရ့ၣ်သုးက့တဘ့ၣ်စုာ်စုာ်အပူၤ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုး commission အသုး ပညိၣ်ဒုးဝဲကမျၢၢ်တၢ်အိၣ်ဆိးလီၢ်ကျဲ, တၢ်ဖံးအီၣ်မၤအီၣ်လီၢ်ကျဲ, တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်လၢကလံၤကျါဒီးကျိဖးဒိၣ်တဖၣ်ခဲအံၤခဲအံၤအဃိ ဖိသၣ်တဖၣ်ပာ်ဃုာ် ကမျၢၢ်ထံဖိကီၢ်ဖိတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးတဖၣ် အိၣ်ထီၣ်ဝဲကိးမုၢ်နံၤဃၣ်ဃၣ်န့ၣ်လီၤ. ကီၢ်ပယီၤအပူၤ online ကၠါဖၠၣ် ဂဲတခါ ပၢဆှၢဃာ်တၢ်ဆါတၢ်ပှ့ၤ ဝဲၣ်စဲး တခါ အမဲရကၤသဲစးကအိၣ်ဒိၣ်ဝဲၤကျိၤကးတံာ်ကွံာ်ဝဲန့ၣ်လီၤ. ဝဲၣ်စဲး ဝဲအံၤန့ၣ် မ့ၢ် online တၢ်ဆါတၢ်ပှ့ၤတၢ်မၤတခါလၢဟ့ၣ်ဃာ်ဝဲအမံၤဒ် TikMe ဒီး လဲၤတရံးအသးဒ် TikMe.com အမံၤအဂ့ၢ်တဲဝဲန့ၣ်လီၤ. ဝဲၣ်စဲး ဝဲအံၤ တၢ်လီၢ်ခံတၢ်ဖံးတၢ်မၤလၢလဲၤတရံးသးတဖၣ်န့ၣ် အမဲရကၤသဲစးကအိၣ်ဒိၣ်ဝဲၤကျိၤလူၤသမံသမိးဝဲအကတီၢ် ဘၣ်ထွဲဘျးဆဲးလိာ်သးတဘျီဃီဒီး ကၠါဖၠၣ်တၢ်မၤလၢအိၣ်ဖဲ ကညီကီၢ်စဲၣ် ရၤမတံကီၢ်ဆၣ် ကၠီၣ်ခဲသဝီပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကၠီၣ်ခဲသဝီန့ၣ် အိၣ်စီဆှံယံာ်ဒီးဝ့ၢ်ရၤမတံ 25 မိုင်ဃၣ်ဃၣ်ဒီး အိၣ်ကွၢ်ဆၢၣ်မဲာ်လိာ်အသးဒီး ကီၢ်ကၠီၣ်တဲၣ်ဖိဖြါကီၢ်ဆၣ်န့ၣ်လီၤ. ကၠါဖၠၣ်တၢ်မၤလီၢ်အိၣ်အါမးအဃိ လၢတနံၤအံၤအပူၤ မ့ၢ်တၢ်လီၢ်တခါလၢတၢ်တ့ထီၣ်ဘှီထီၣ် တၢ်သူၣ်ထီၣ်လၢအသီတဖၣ်န့ၣ်လီၤ. ကၠီၣ်ခဲဟီၣ်ကဝီၤလၢပာ်ဃုာ်လၢရၤမတံကီၢ်ဆၣ်အပူၤအံၤ မ့ၢ် Democratic ဘၣ်ဘျုးကညီသုးမုၢ်ဒိၣ် DKBA ဒိၣ်စိဟီၣ်ကဝီၤဒီး DKBA သုးခိၣ်ကျၢၢ်ဖိစၣ်ကၠီၤလါပၢဆှၢဃာ်ဝဲန့ၣ်လီၤ. တၢ်လၢသုးခိၣ်ကျၢၢ်ဖိစၣ်ကၠီၤလါန့ၣ် အပူၤကွံာ်မၤတ့ၢ်တၢ်လၢယိၤဒိၣ်ကီၢ်သုးမုၢ်ဒိၣ် SSPP န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ်အပူၤ အမဲရကၤပဒိၣ်ကးတံာ်ဟံးန့ၢ်ဂ့ၢ်ဝီ DKBA ဒီး ခိၣ်နၢ်လွံၢ်ဂၤအကျါ စၣ်ကၠီၤလါစ့ၢ်ကီးပာ်ဃုာ်ဝဲန့ၣ်လီၤ. Website အယီၤအဘျၣ်အံၤ လံၣ်အီၣ်လီအီတ့ၢ်ဝဲပှၤဂၤအစ့ဒီလၣ်လၢအကလးတဖၣ်အဂ့ၢ် တဲဝဲန့ၣ်လီၤ. တၢ်အံၤမ့ၢ်အမဲရကၤပှၤဘၣ်မူဘၣ်ဒါဃုထံၣ်န့ၢ်ဝဲ website တၢ်ဂ့ၢ်တၢ်ကျိၤသၢခါတခါ လၢဘၣ်ထွဲလိာ်အသးဒီး ထၣ်ဆၣ်ကၠါဖၠၣ်ဂဲန့ၣ်လီၤ. ပှၤလၢပၢဆှၢဃာ် website တဖၣ်အံၤန့ၣ် ပာ်မၤအသးဒ် TikMe ဒီး တၢ်ကဟ့ၣ်ဆိဘၣ်စ့တဖၣ်အဂီၢ် ကွဲန့ၢ်လွဲန့ၢ်ဝဲပှၤသူ website အံၤန့ၣ်လီၤ. အမဲရကၤ Federal ပ့ၢ်စှၤ FBI တၢ်တဲဖျါအဖီခိၣ် အပူၤကွံာ်ဖဲတၢ်မၤတၢ်ဘျၢလီၤတဖၣ်အကတီၢ် website ဝဲအံၤန့ၣ် ထုးထီၣ်န့ၢ်ဝဲစ့တဖၣ်အဃိ ပှၤလၢဘၣ်တၢ်လီအီၤတဖၣ်ဆိကမိၣ်ဝဲလၢ တၢ်ကူၣ်လဲၤမၤကၤပန့ၢ် website လၢအမ့ၢ်အတီန့ၣ်လီၤ. FBI န့ၣ် ဖဲအပူၤကွံာ်လါအပူၤ ဃုထံၣ်သမံသမိးဃာ်ဝဲ ပှၤလၢဘၣ်တၢ်လံၣ်လီအီၤတဖၣ်ဒီး ပှၤသ့ၣ်တဖၣ်အံၤန့ၣ် နာ်ဃာ်ဝဲလၢတၢ်မၤတၢ်ဘျၢလီၤတဖၣ် ဒ်တၢ်ဘျၢသဲစးအသိးအဂ့ၢ် တဲဝဲန့ၣ်လီၤ. ပှၤလၢသူဝဲ website တဖၣ်အံၤန့ၣ် တၢ်မၤ download ဝဲ app လၢဘၣ်ထွဲဒီး ကၠါဖၠၣ်တဖၣ်လီၤ. FBI န့ၣ် ဘၣ်ထွဲဒီးတၢ်ဂ့ၢ်အံၤ ဟ့ၣ်ဒုးသ့ၣ်ညါဝဲ Google ဒီး Apple company တဖၣ်ဝံၤ မၢမၤဟးဂီၤကွံာ်ဝဲ app တဖၣ်န့ၣ်လီၤ. အခဲအံၤတၢ်မ့ၢ်နုာ်လီၤကွၢ်ဝဲ website အံၤန့ၣ် မ့ၢ် TikMe website အယီၤဘျၣ်အဂ့ၢ် တၢ်ကထံၣ်ဘၣ်ဝဲလၢအမဲရကၤသဲစးကအိၣ်ဒိၣ်ဝဲၤကျိၤဒီး FBI တၢ်စဲပနီၣ်ပာ်ဃုာ်လ့ၣ်တၢ်ဟ့ၣ်ပလီၢ်န့ၣ်လီၤ. အမဲရကၤန့ၣ် အပူၤကွံာ်နွံတဖၣ်အပူၤ ကီၢ်ပယီၤပာ်ဃုာ် မုၢ်ထီၣ်ကလံၤထံးအ့ရှၢဟီၣ်ကဝီၤအပူၤ ကၠါဖၠၣ်ဂဲတဖၣ်ကဒုးလီၤပှီၢ်ကွံာ်ဝဲအဂီၢ် ထဲးဂံၢ်ထဲးဘါဝဲဆူၣ်ဆူၣ်ကလဲာ်န့ၣ်လီၤ. ဂဲတဖၣ်အံၤအဃိ ပှၤအမဲရကၤဖိအစ့ဒီလၣ်လၢ billion တဖၣ် ဘၣ်လီၤမၢ်ကွံာ်ဝဲအိၣ်အဂ့ၢ် သဲစးဝဲၤကျိၤတဲဃာ်ဝဲန့ၣ်လီၤ. အမဲရကၤန့ၣ် ဖဲတယံာ်ဒံးဘၣ်န့ၣ် ကရၢကရိဒုးအိၣ်ထီၣ်ဝဲ ကရၢလီၤဆီတခါလၢတၢ်ဒုးလီၤပှီၢ်ကွံာ်ကၠါဖၠၣ်အဂီၢ်အသိး ကပာ်ဖှိၣ်မၤသကိးဘၣ်တၢ်ဒီးကၠီၣ်တဲၣ်ပၢၤကီၢ်တဖၣ်အဂီၢ် ပှၤဘၣ်မူဘၣ်ဒါတဖၣ်န့ၣ် ရၤလီၤဃာ်ဝဲဖဲဝ့ၢ်ဘီကီၢ်အပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဒ်ပဒိၣ်တဖုအသိး မ့ၢ်တပာ်ဖှိၣ်မၤသကိးတၢ်ဒီးသုးန့ၣ် ပဒိၣ်ဝဲအံၤကလီၤတဲာ်ကွံာ်ဝဲအဂ့ၢ် ကီၢ်စၢဖှိၣ် ကြံ့ခိုင်ရေး ဒီး ဖွံ့ဖြိုးရေးပါတီ လၢသုးဆီၣ်ထွဲအံၤ အပှၤပၢၤလီၢ်ဆ့ၣ်နီၤ အူခ့ယံာ်တဲဝဲန့ၣ်လီၤ. တၢ်ဃုထၢလၢသုး commission ကတီခိၣ်ရိၣ်မဲမၤဝဲတၢ်လူၤကရၢကရိတၢ်ဖးအကတီၢ် ဖဲနိၣ်ဝ့ဘၢၣ် 27 သီနံၤ လၢဝ့ၢ်ပသံၣ်ထံၣ်လိာ်အသးဒီး ကြံ့ခိုင်ရေး ဘျီၣ်ဒိၣ်ခၢၣ်စးတဖၣ်အကတီၢ် အဝဲဖၢနုာ်တဲဃုာ်ဝဲဒ်သိးအံၤန့ၣ်လီၤ. ပဒိၣ်အသီန့ၣ် ပာ်ဖှိၣ်မၤသကိးတၢ်ဒီးသုးမ့ၢ်တန့ၢ်ဘၣ်န့ၣ် လီၤတံၢ်လီၤ. ပဒိၣ်ဝဲအံၤလၢခံတသီန့ၣ် ကလီၤတဲာ်ကွံာ်လီၤအဂ့ၢ် ဦးခင်ယဉ် တဲဝဲန့ၣ်လီၤ. တဲဝဲဒ်သိးအံၤန့ၣ် အခီပညီ မ့တမ့ၢ်ပဒိၣ်လၢသုတူၢ်လိာ်ဘၣ်န့ၣ် ပဒိၣ်အသီလၢကဟဲထီၣ်တဖၣ်စ့ၢ်ကီး ကဘၣ်တၢ်ဟံးန့ၢ်ဆူၣ်ကွံာ်တၢ်စိတၢ်ကမီၤလီၤန့ၣ် တဲပျုၢ်တဲဖုးတၢ်အဂ့ၢ် ပှၤပဲာ်ထံနီၤဖးထံရူၢ်ကီၢ်သဲးတဖၣ် ပဲာ်ထံနီၤဖးဝဲန့ၣ်လီၤ. တၢ်ကဘၣ်ဆိကမိၣ်လၢခိၣ်နူာ်ဒီးဟ့ၣ်တၢ်ဖးဝံၤ တဲဝဲလၢပၣ်တံၣ်လၢတၢ်ဘၣ်သးန့ၣ် တၢ်ဟ့ၣ်တၢ်ဖးသ့ဝဲဘၣ်ဆၣ် အလီၢ်ခံတၢ်ဂ့ၢ်လၢဘၣ်ဆိကမိၣ်တဖၣ်စ့ၢ်ကီးအိၣ်ဒံးဝဲအဂ့ၢ် တဲဝဲန့ၣ်လီၤ. တကးဘၣ် 2020 နံၣ်တၢ်ဃုထၢလၢသုးဟံးန့ၢ်ဆူၣ်ကွံာ်တၢ်စိတၢ်ကမီၤပာ်ဃုာ် အပူၤကွံာ်တၢ်ဃုထၢတဖၣ်အပူၤ ပှၤခိးကွၢ်တၢ်တအိၣ်ဝဲဘၣ်အဂ့ၢ်စ့ၢ်ကီး တဲလံာ်တဲလီၤဒံးဝဲန့ၣ်လီၤ. ကီၢ်ပယီၤကီၢ်ဆၢတၢ်ဒုးတဖၣ်အံၤ ခီဖျိဟဲဘၣ်ဒိဘၣ်ထံးဝဲ ကၠီၣ်တဲၣ်တကပၤအဃိ ကၠိတဖျၢၣ်လၢအိၣ်ဖဲကီၢ်ဆၢအံၤ တၢ်ဘၣ်ကးတံာ်ကွံာ်ဝဲအဂ့ၢ် ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. ကညီကီၢ်စဲၣ် ရၤမတံကီၢ်ဆၣ်အပူၤ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးတဖၣ်ကဲထီၣ်ဝဲစိၤစိၤကိၢ်ကိၢ်ဝံၤ ကျိဖးဒိၣ်အချံတဖၣ်လဲၤလီၤတဲာ်ဝဲဒၣ်ဖဲကၠီၣ်တဲၣ်တၢ်ပၢဟီၣ်ကဝီၤအပူၤဝံၤ ပိာ်ဖးထီၣ်မၤဘၣ်ဒိတၢ်တဖၣ်စ့ၢ်ကီးအိၣ်ဝဲန့ၣ်လီၤ. ဖဲအပူၤကွံာ်စှၤနွံတီၢ်အပူၤ ကျိဖးဒိၣ်အချံယဲၢ်ဖျၢၣ်လဲၤလီၤတဲာ်ပိာ်ဖးဝဲဒၣ်ဖဲ တၢ်ကီၢ်ရ့ၣ်မဲဆီးကီၢ်ဆၣ်အပူၤဝံၤ ခီဖျိတၢ်ဘံၣ်တၢ်ဘၢတၢ်အိၣ်သးအဖီခိၣ် တၢ်ဘၣ်ကးတံာ်ကွံာ်ဝဲကၠိတဖျၢၣ်လၢ တစိတလီၢ်အဂီၢ်နဲၣ်လီၤဝဲအဂ့ၢ် ကၠီၣ်တဲၣ်သုးခိၣ်ကီၢ်ဆၢ နၣ်ရူၤစိၤသုးကရၢခိၣ်နၢ်ဒိၣ်ထီ သုးခိၣ်ကျၢၢ်ဂီၤဂ့ၢ် မဲၣ်ထရံၣ် ဆူၣ်ပြံၣ်ဆၣ်စံးဝဲန့ၣ်လီၤ. စးထီၣ်ဖဲအပူၤကွံာ်စှၤနွံတီၢ်အပူၤ သုးခီၣ်မၡ့ၣ်သုးစူးကါဝဲဂံၢ်ဘါအါအဂီၢ်ဝံၤ ဂုာ်ကျဲးစၢးလၢကဟဲထီၣ်ဝဲဆူရၤမတံကီၢ်ဆၣ် မ့လဲၣ်ပၣ်အိၣ်အဂ့ၢ် ကၠီၣ်တဲၣ် media တဖၣ်ပာ်ဖျါဃာ်ဝဲန့ၣ်လီၤ. မ့လဲၣ်ပၣ်သဝီန့ၣ် အိၣ်ကွၢ်ဆၢၣ်မဲာ်လိာ်အသးဒီး ကၠီၣ်တဲၣ်တကပၤ မဲၣ်ကိၣ်က့သဝီလၢ အိၣ်ဝဲဒၣ်ဖဲသူမှဲကျိကၢၢ်နံၤန့ၣ်လီၤ. ကီၢ်ပယီၤတကပၤတၢ်ဒုးတဖၣ်အဃိ ကျိဖးဒိၣ်အချံဒီးအက့အခီတဖၣ် လဲၤလီၤတဲာ်ဝဲဒၣ်လၢမဲၣ်ကိၣ်က့သဝီပူၤဝံၤ ဟံၣ်ဃုဖျၢၣ်ဘၣ်ဟးဂီၤကွံာ်ဝဲဘၣ်ဆၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တခီ တအိၣ်ဝဲဘၣ်န့ၣ်လီၤ. ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်အံၤ ခီဖျိတၢ်ဘံၣ်တၢ်ဘၢတအိၣ်ဘၣ်အဃိ ကကးတံာ်ကွံာ်ဝဲမဲၣ်ကိၣ်က့သဝီတၢ်မၤလိကၠိလၢ စးထီၣ်လၢလါဒံၣ်စ့ဘၢၣ် 1 သီနံၤ တုၤလၢတၢ်ပာ်ပနီၣ်တၢ်ဆၢကတီၢ်တအိၣ်ဘၣ်အပူၤအဂီၢ် ဆဲးတဲာ်လီၤဝဲန့ၣ်လီၤ. ကီၢ်ပယီၤတကပၤတၢ်ဒုးတဖၣ်ဆူၣ်ထီၣ်ဝဲအဃိ တၢ်သဘံၣ်သဘုၣ်တဖၣ် သုတဟဲခီဂာ်အသးဆူ ကၠီၣ်တဲၣ်တၢ်ပၢအပူၤအဂီၢ် ကၠီၣ်တဲၣ်သုးမုၢ်ဒိၣ်ဆီလီၤဃာ်ဝဲတၢ်ဘံၣ်တၢ်ဘၢသုးအါအဂီၢ်လၢ ကီၢ်ဆၢဒီတကျိၤပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.